ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တဂီၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢအမံၤဟူနီၤ လၢပပှၤကူၣ်ဖိပှၤကညီဖိတခါအကျါနီၤ, တၢ်ဂ့ၢ်တခါအံၤ ဆိကမိၣ်ယတဲထီၣ်ကဘျီဒီး သုကသ့ၣ်ညါလီၤနီၤ. ဖဲမဟါတနံၤ ပနၢ်ဟူဘၣ်တၢ်ကစီၣ်လၢ အဝဲဒၣ်နီၢ်မၤသးထူဝါအမိၢ်အဝဲတအိၣ်လၢၤဘၣ်, ဒီးတၢ်ကစီၣ်န့ၣ်ဒီး ယဟးဃုလၢယိၤဒုး ယတထံၣ်နီတခါဘၣ်နီၤ, ယလဲၤထံၣ်ဝဲဒၣ်လၢ အဝဲ manager online ပာ်ဖျါထီၣ်ဝဲဒၣ် ဒီးယဖးကွၢ်ဒီးန့ၣ် အကွဲးဝဲဒၣ်န့ၣ်ဒုး အတၢ်လီၤတံၢ်ဖးဒိၣ်ညါ အဃိသတးဒီး ယဆိကမိၣ်သးလၢ ယကဟံးန့ၢ်ဝဲဒၣ် manager online အတၢ်ကစီၣ်တခါအံၤ ယကဟဲက့ၤဒုးသ့ၣ်ညါတံၤသကိးသ့ၣ်တဖၣ်လၢပှၤကညီကျိာ်န့ၣ်လီၤ. တၢ်ကစီၣ်တခါအံၤအခိၣ်တီ manager online ကွဲးလီၤဝဲဒၣ်ဒ်အံၤ, อาลัยแม่นักร้องดัง มาตะ ทูวา สร้างชื่อกะเหรี่ยงโด่งดังในเกาหลี တၢ်ကစီၣ်တခါန့ၣ် ကွဲးဝဲဒၣ်ဖဲ 29 5 2022 တၢ်ဆၢကတီၢ် 9 နၣ်ရံၣ်မုၢ်နၤခီ 19 ပနံးန့ၣ်လီၤ. တၢ်ကစီၣ်ခိၣ်တီလၢပှၤကညီကျိာ်တဲဝဲဒၣ်လၢနီၢ်မၤသးထူဝါ ပှၤကညီလၢအမံၤဟူလၢခိရံယါကီၢ်တဂၤ အမိၢ်အဝဲသးသမူတအိၣ်လၢၤဘၣ် ဒီးအဝဲမ့ၢ်စ့ၢ်ကီးဝဲဒၣ် ပှၤကညီသးစၢ်ဖိတဂၤ လၢဘၣ်တၢ်သ့ၣ်ညါအီၤ လၢခိရံယါကီၢ်ဒီတဘ့ၣ်ညါန့ၣ်လီၤ. အဃိသတးန့ၣ်ဒီး ခီဖျိလၢအဝဲအမိၢ်တၢ်တအိၣ်လၢၤဘၣ်အံၤ ဒုးကဲထီၣ်ဝဲဒၣ်တၢ်သူၣ်ဘၣ်ဒိ တၢ်သးဘၣ်ဒိလၢပှၤကူၣ်ဖိပှၤကညီဖိသ့ၣ်တဖၣ်အကျါန့ၣ်လီၤ. တၢ်တခါအံၤ တံၤသကိးလၢအကွၢ်တၢ်ကစီၣ်သ့ၣ်တဖၣ် ယဆိကမိၣ်သးလၢ ပှၤလၢအလူၤပိာ်ထွဲတၢ်ကစီၣ်နီၤ သုကနၢ်ဟူဘၣ်ဒီးသုကသ့ၣ်ညါ ဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်လီၤ. မ့မ့ၢ်လၢယဲဒၣ်ယနီၢ်ကစၢ်ဒၣ်ယဲ ဒီးအဝဲဒၣ်ဒူၣ်ဖိထၢဖိတဒူၣ်အံၤ ယတကတိၤသကိးဘၣ်တၢ်နီတဘျီဘၣ်. ဘၣ်ဆၣ်နာ်က့ဒီးန့ၣ်ဒီး ပထံၣ်ဘၣ်လၢတံၤသကိးလၢ social media ပူၤအါဒံအါဂၤသ့ၣ်ညါလိာ်သး ဒီးမိၢ်တဂၤအံၤ အဃိသတးဒီးန့ၣ်ဒီး ပာ်ဖျါထီၣ်ဝဲဒၣ်တၢ်သူၣ်အုးသးအုးတၢ်သးဟးဂီၤဒိၣ်မး လၢအဝဲဒၣ်အတၢ်လဲၤပူၤကွံာ်တဘျီညါအံၤန့ၣ်လီၤ. တၢ်ကစီၣ်ခိၣ်တီန့ၣ်ကွဲးဝဲဒၣ် တၢ်ကစီၣ်ခိၣ်တီဖီလာ်နီၤ ကွဲးဝဲဒၣ်ဒ်အံၤ, ပှၤကညီဖိနီၤ လၢဟီၣ်ခိၣ်ဒီတဖျၢၣ်ညါပာ်ဖျါထီၣ်တၢ်သးအုး ခီဖျိလၢမးမါ မးမါန့ၣ်မ့ၢ်ဝဲဒၣ်မၤသးထူဝါ အမိၢ်နီၤ, ခီဖျိလၢမးမါတဂၤအံၤ အဝဲတၢ်သံဝဲဒၣ်ဖဲမဟါတနံၤမုၢ်ဂီၤခီနီၤ ဒီးဘၣ်တၢ်ပာ်ဝဲဒၣ်လၢမိၢ်တဂၤအံၤန့ၣ် မ့ၢ်မိၢ်လၢအလုၢ်ဒိၣ်ပှ့ၤဒိၣ်နီၢ်မးနီၤ, ခီဖျိလၢအဝဲလုၢ်ဝဲဒၣ်အဖိသၢဂၤအံၤ အဝဲလုၢ်ဝဲထဲတဂၤလီၤ. မိၢ်တဂၤဒီးဖိသၢဂၤ, အဝဲလုၢ်ဝဲဒၣ်အဖိသၢဂၤအံၤန့ၣ် ဒိၣ်ထီၣ်ဝဲဒၣ်လၢခိရံယါကီၢ်, ဖဲန့ၣ်ဆၢကတီၢ်ခါန့ၣ် မိၢ်တဂၤအံၤန့ၣ် တမ့ၢ်လၢအတၢ်အိၣ်ဆူၣ်အိၣ်ချ့ဂ့ၤဘၣ်. တၢ်ကစီၣ်ကွဲးဝဲဒၣ်လၢအဝဲန့ၢ်ဝဲဒၣ်ဒီးတၢ်ဆါ cancer တခါနီၤ, ဘၣ်တၢ်ဆါအဆၢကတီၢ်ခါဒၣ်လဲာ်န့ၣ် အဝဲလုၢ်ဒိၣ်ထီၣ်ဝဲဒၣ်အဖိနီၤ, တုၤလၢတဲဝဲဒၣ်အဖိသ့ၣ်တဖၣ်န့ၣ် န့ၢ်ဘၣ်နီၤ ကၠိန့ၢ်ဘၣ်ကီၢ်ဖံးလိမၤလိဘၣ်တၢ်ဂ့ၤဂ့ၤဘၣ်ဘၣ်ကိးနီၢ်ဂၤဒဲးနီၤ, လီၤဆီဒၣ်တၢ် တဲဝဲအဖိမုၣ်လၢအဒိၣ် နီၢ်မၤသးထူဝါ အသးအိၣ် 15 နံၣ်တဂၤအံၤန့ၣ် ဘၣ်တၢ်သ့ၣ်ညါအီၤလၢခိရံယါကီၢ် ဒီးခီဖျိလၢအဝဲမ့ၢ်ပှၤသးဝံၣ်တၢ်တဂၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ကစီၣ်ခိၣ်တီအဖီလာ်နီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ် ဆူမဲာ်ညါဒ်အံၤ, ဖဲမဟါတနံၤ 29 သီ မုၢ်ဂီၤခီန့ၣ် ပှၤကညီတဝၢ ပှၤကညီလၢဟီၣ်ခိၣ်ဒီဖျၢၣ်သ့ၣ်တဖၣ်န့ၣ်ဒီး ပာ်ဖျါထီၣ်ဝဲဒၣ်တၢ်သူၣ်အုးသးအုးခီဖျိလၢမးမါ ဒ်အဝဲဒၣ်မ့ၢ်နီၢ်မၤသးထူဝါအမိၢ်တဂၤအံၤ ဒီးမ့ၢ်စ့ၢ်ကီးဝဲဒၣ် တၢ်ကစီၣ်ကွဲးဝဲဒၣ်လၢ หญิงกะเหรี่ยงโพลง နီၤ ကဲဝဲဒၣ် အမိၢ်ထံးတဂၤနီၤ, အခီပညီ မၤသးထူဝါအမိၢ်န့ၣ် မ့ၢ်ဝဲဒၣ်မိၢ်ထံးမုၣ်တဂၤနီၤ, အထံးအခံန့ၣ် အိၣ်ဝဲဒၣ်လၢဖးအါနီၤ လၢကညီကီၢ်တကပၤ, ဒီးလၢအပူၤကွံာ်တဘျုးနံၣ်လံန့ၣ် အဝဲလဲၤအိၣ်လဲၤဆိးဝဲဒၣ်လၢခိရံယါအကီၢ်န့ၣ်လီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါ မးမါနီၤ ဖဲမးမါအဝဲဒၣ်အသးသမူဟးထီၣ်ဝဲဒၣ်အတၢ်လီၢ်န့ၣ် ဖဲတၢ်ဆါဟံၣ်ကိးဝဲဒၣ်လၢ Saint Mary နီၤ ကဲဝဲဒၣ် Roman Catholic နီၤ အ university တဖျၢၣ်အိၣ်ဝဲဒၣ်လၢ ဝ့ၢ်ဘူစီနီၤ, ဖဲမဟါမုၢ်ဂီၤခီ 6 နၣ်ရံၣ် 49 ပနံးအဆၢကတီၢ်န့ၣ်လီၤ. အဝဲဒၣ်အတၢ်သံတဘျီညါအံၤ ဟဲသးခီဖျိလၢကိးဝဲဒၣ်လၢ cancer လၢအသူၣ်တၢ်ဆါနီၤ, ဖဲန့ၣ်အခါန့ၣ် အဝဲသးအိၣ်ဝဲဒၣ် 41 နံၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်နီၢ်မၤသးအမိၢ်နီၤ အဂ့ၢ်အကျိၤ အဝဲသးအိၣ်ဒၣ်တၢ်ထဲ 41 နံၣ်ဒီးအဝဲ ခီဖျိလၢန့ၢ်ဘၣ်ဝဲဒၣ် cancer တၢ်ဆါတခါအံၤအဃိသတးဒီး အဝဲသံဝဲဒၣ်န့ၣ်လီၤ. မးမါအံၤန့ၣ် တၢ်ကစီၣ်ကွဲးဝဲဒၣ်လၢမ့ၢ်ဝဲဒၣ် နီၢ်မၤသးထူဝါ ကညီမုၣ်သးစၢ်ဖိတဂၤ 15 နံၣ်အမိၢ် ဝံၤဘျီန့ၣ် အဝဲဒၣ် မၤသးထူဝါန့ၣ် မ့ၢ်ဝဲဒၣ်ပှၤသးစၢ်ဖိတဂၤ ဘၣ်တၢ်သ့ၣ်ညါအီၤလၢခိရံယါကီၢ် လၢတၢ်သူၣ်ဝံၣ်သးဆၢတကပၤ ဒီးအဝဲဒၣ်မၤနၢၤ တၢ်နုာ်လီၤပြၢ လၢတၢ်လီၢ်တဘျုးတီၤ စးထီၣ်လၢအနီၢ်ဆံးခါလံတဲဝဲဒၣ် လီၤဆီဒၣ်တၢ် အဝဲနုာ်လီၤပြၢဝဲဒၣ် ကိးဝဲဒၣ်တၢ်နုာ်လီၤပြၢအမံၤတခါ Trot National Sport Festival လၢ Korea TV KBS 2 လၢအဝဲဒၣ်လါ December 2020, 2020 လါ December ဒီးတၢ်တဘျီန့ၣ် တဲဝဲဒၣ်လၢနီၢ်မၤသးထူဝါနုာ်လီၤပြၢဝဲဒၣ်န့ၣ်ဒီး အစှၤကတၢၢ် တဲဝဲဒၣ်ပှၤလၢအစံၣ်ညီၣ် တၢ် ပှၤလၢအထီၣ်ပြၢတၢ်တဘျီညါအံၤ ပှၤစံၣ်ညီၣ်တၢ်ခံဂၤ အမဲာ်ထံဘၣ်ယွၤလီၤဝဲဒၣ် ခီဖျိလၢ နီၢ်မၤသးထူဝါအတၢ်နုာ်လီၤပြၢတဘျီညါအံၤန့ၣ်လီၤ. အခီပညီန့ၣ် ကကဲထီၣ်ဝဲဒၣ်တၢ်သူၣ်ကညီၤသးကညီၤ တၢ်သူၣ်ဘၣ်ဒိတၢ်သးဘၣ်ဒိ လၢထံၣ်ဘၣ်ဝဲဒၣ် သးစၢ်မုၣ်ဖိ နီၢ်မၤသးထူဝါအတၢ်ပြၢတဘျီညါအံၤန့ၣ်လီၤ. ဒီးနီၢ်မၤသးထူဝါန့ၣ် အဝဲ အမံၤလၢ Korea န့ၣ် ကိးဝဲဒၣ်အမံၤလၢ Won Hee Hwa, Won Yee Hwa, ဝံသးစူၤယကိးမ့ၢ်ကမၣ် ကွဲးဝဲဒၣ်ဒ်န့ၣ် ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, မးမါအံၤန့ၣ် တဲဝဲဒၣ်အဝဲမ့ၢ်ဝဲစီၤထူဝါ အပူၤကွံာ် ပှၤကညီသးဝံၣ်တၢ်အမံၤဟူတဂၤ, အဝဲဒၣ်အတၢ်သးဝံၣ်န့ၣ် ထူဝါအတၢ်သးဝံၣ်ဖဲန့ၣ်အဆၢကတီၢ်ခါန့ၣ် ပှၤကနၣ်ဝဲဒၣ်မုာ်ဂ့ၤမး လၢကညီလၢအအိၣ်ဝဲဒၣ်လၢကီၢ်ပယီၤ ဒီးကညီလၢအအိၣ်လၢကီၢ်ကၠီၣ်တဲၣ်သ့ၣ်တဖၣ်စ့ၢ်ကီး မ့မ့ၢ်လၢထူဝါဃီန့ၣ်ဒီး တဲဝဲဒၣ်ဘၣ်တၢ်ခးသံအီၤ လၢအပူၤကွံာ် ဘူးကတုၤလၢအနံၣ် 10 လံ တဲဝဲဒၣ်ဒ်န့ၣ်, ဒီးအဝဲဒၣ် ဖဲအဝဲဒၣ်ထူဝါဘၣ်တၢ်ခးသံအီၤဝံၤဘျီန့ၣ်ဒီး မးမါ အဝဲဒၣ် ဖဲန့ၣ်ခါန့ၣ် အဖိန့ၣ် အနီၢ်မၤသးန့ၣ် အိၣ်ဒၣ်တၢ်ထဲ 7 နံၣ်ဒံးလီၤ, နီၢ်ဆံးဒံးလီၤ ဒီးအပုၢ်သ့ၣ်တဖၣ်, ဒီးဖဲန့ၣ်ဝံၤအလီၢ်ခံန့ၣ်ဒီး တၢ်ကစီၣ်ကွဲးဝဲဒၣ်လၢမးမါန့ၣ် ဖဲအဝၤသံဝံၤအလီၢ်ခံန့ၣ်ဒီး အဝဲဟဲခီဃီၤ ဟဲအိၣ်ကဒုဝဲဒၣ်လၢကီၢ်ကၠီၣ်တဲၣ်န့ၣ် ကဘၣ်ဝဲ 2 နံၣ်, 2 နံၣ်ဝံၤဘျီန့ၣ် အဝဲတၢ်ဒီဖိမိၢ်သၢဂၤ လွံၢ်ဂၤ အဖိသၢဂၤဒီးအမိၢ်တဂၤန့ၣ် အဝဲဒၣ်လဲၤနုာ်လီၤ အိၣ်ဆိးက့ၤဝဲဒၣ်လၢခိရံယါအကီၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် မးမါ အတၢ်အိၣ်မူလၢအလဲၤပူၤကွံာ်တဆံးတက့ၢ် လၢဘၣ်တၢ်ပာ်ဖျါထီၣ်ဝဲဒၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ မၤသးထူဝါ ဒီးအပုၢ်သ့ၣ်တဖၣ် နုာ်လီၤမၤလိဘၣ်တၢ် လၢခိရံယါကီၢ်ကၠိပူၤ, ဒီးဖိသၣ်သၢဂၤအံၤန့ၣ် တၢ်ကစီၣ်ကွဲးဝဲဒၣ်ဒ်အံၤ สามารถพูดภาษาเกาหลีได้อย่างคล่องแคล่ว တဲဝဲဒၣ်လၢဖိသၢဂၤအံၤန့ၣ် ကတိၤခိရံယါကျိာ်ဘၣ်ဝဲဒၣ်ဘျဲးဘျဲးဘျီးဘျီးကိးနီၢ်ဂၤဒဲးလီၤ. မ့မ့ၢ်လၢနီၢ်မၤသးထူဝါတဂၤန့ၣ် လီၤဆီဒၣ်တၢ်တဲဝဲ အဝဲမ့ၢ်သးစၢ်မုၣ်ဖိတဂၤ လၢအိၣ်ဒီးတၢ်သ့တၢ်ဘၣ် ကတိၤကျိာ်ဘၣ်တဘျုးခါညါ, ကတိၤကညီကျိာ်ဘၣ်, ဝံၤဘျီန့ၣ် ကတိၤပယီၤဘၣ်, ကတိၤယိၤကျိာ်ဘၣ်, ကတိၤအဲကလံးကျိာ်ဘၣ်, အဃိသတးန့ၣ် ယဲၢ်ခါညါ လီၤဂာ်ဘၣ်ယၤကတိၤတၢ်ကျိာ်န့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ်ကွဲးဝဲဒၣ်ဒ်အံၤ, ခီဖျိလၢတဲဝဲဒၣ် အဝဲမ့ၢ်ပှၤလၢအဲၣ်တၢ်သူၣ်ဝံၣ်သးဆၢ အဃိသတးဒီးန့ၣ်ဒီးအပၢ် စီၤထူဝါ သိၣ်လိသီလိအီၤ ဖဲအပၢ်မူဒံးအဆၢကတီၢ်ခါ, အဃိသတးဒီးခီဖျိလၢတၢ်ထူဝါန့ၣ်ဒီး အဝဲမ့ၢ်ပှၤလၢအသးဝံၣ်တၢ်စ့ အဃိသတးဒီးသိၣ်လိသီလိက့ၤဝဲဒၣ်အဖိသ့ၣ်တဖၣ်လၢကသူၣ်ဝံၣ်သးဆၢတၢ် ဝံၤဘျီန့ၣ် ဖဲအဝဲဒၣ်မၤလိလံာ်အဆၢကတီၢ်ခါ အနီၢ်မၤသးထူဝါနီၤ, ဖဲအဝဲမၤလိလံာ်အဆၢကတီၢ်ခါန့ၣ် နုာ်လီၤပြၢတၢ်သးဝံၣ်လၢတၢ်လီၢ်တဘျုးတီၤညါ ဒီးအဝဲဒၣ် ယိၤတဲဝဲဒၣ်လၢ ประสบความสำเร็จ အိၣ်ဒီးတၢ်မၤနၢၤ ဒီးအမံၤဟူ ဒီးဘၣ်တၢ်သ့ၣ်ညါအီၤလၢခိရံယါကီၢ် ဒိၣ်မးန့ၣ်လီၤ. ဝံၤဘျီန့ၣ်ဒီး အဝဲဒၣ်တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤ, ခီဖျိလၢမးမါအတၢ်သံန့ၣ်ဒီး ဒုးကဲထီၣ်ဝဲဒၣ်တၢ်သူၣ်အုးသးအုး လၢပှၤကူဖိပှၤကညီဖိသ့ၣ်တဖၣ်အဂီၢ်န့ၣ်အါမး, ဘၣ်ဆၣ်သနာ်က့ ခီဖျိလၢနီၢ်မၤသးထူဝါ အဝဲဒၣ် အိၣ်ဒီး ယိၤတဲဝဲဒၣ် ประสบความสำเร็จ ခီပညီန့ၣ် အဝဲ ကဲထီၣ်ပာ်ထီလၢတၢ်အိၣ်မူ အတၢ်ဖံးတၢ်မၤ အတၢ်မၤလိအပူၤ အဃိသတးဒီးန့ၣ်ဒီး တဲဝဲဒၣ်လၢ ပှၤကညီဖိ လၢဟီၣ်ခိၣ်ဒီဖျၢၣ်ညါန့ၣ် စံးဘျုး စံးထီၣ်ပတြၢၤဝဲဒၣ်မိၢ်တဂၤအံၤ အခီပညီန့ၣ် ခီဖျိလၢမိၢ်တဂၤအံၤ အတၢ်အံးထွဲကွၢ်ထွဲအဖိအဃိသတးန့ၣ် အဖိသ့ၣ်တဖၣ်န့ၣ် ကဲထီၣ်ပာ်ထီလၢတၢ်အိၣ်မူ လၢတၢ်ဖံးလိမၤလိ ခီဖျိလၢမိၢ်တဂၤတၢ်ဂုာ်ကျဲးစၢးအဃိသတးဒီးန့ၣ်ဒီး ပှၤကူဖိပှၤကညီဖိသ့ၣ်တဖၣ်စံးဘျုးဘၣ်မိၢ်တဂၤအံၤဒိၣ်မး တနီၤန့ၣ်ဒီးစံးထီၣ်ပတြၢၤဝဲဒၣ် လၢအဝဲဒၣ်မ့ၢ်မိၢ်တဂၤ လၢကွၢ်ထွဲဝဲဒၣ်အဖိသၢဂၤအံၤန့ၣ် ကဲထီၣ်ပာ်ထီဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. အနီၢ်ကစၢ်ဒုးသ့ၣ်ညါလီၤအသးလၢ ဘၣ် cancer လီၤတံၢ်လီၤဆဲးလံ. ဘၣ်ဆၣ်နာ်က့ဒီးန့ၣ်ဒီး အဝဲဒၣ် ဒ်မ့ၢ်ဝဲဒၣ်မိၢ်တဂၤအသိး အဝဲဂုာ်ကျဲးစၢး တပှၢ်ပှၢ် လၢဖိသ့ၣ်တဖၣ်အံၤ ကဒိၣ်ထီၣ်ဝဲဒၣ်န့ၣ်လီၤ. ဒီးတၢ်လၢအရ့ဒိၣ်ကတၢၢ်န့ၣ် တဲဝဲဒၣ်မိၢ်တဂၤအံၤ မးမါတဂၤအံၤန့ၣ် အဝဲဒၣ်တသးပ့ၤနီၣ်လၢကသိၣ်လိအဖိသ့ၣ်တဖၣ်လၢ တဲဝဲဒၣ် ဖိသ့ၣ်ဧၢ, သုမ့ၢ်ပှၤကညီဖိ, သုတဘၣ်သးပ့ၤနီၣ်လီၤက့ၤသုသးတဂ့ၤ. အတၢ်သိၣ်လိသီလိတထံၣ်န့ၣ် မ့ၢ်တၢ်သိၣ်လိသီလိလၢ အလုၢ်ဒိၣ်ပှ့ၤဒိၣ်ဒိၣ်မးန့ၣ်လီၤ. ပှၤကညီအ page အိၣ်ဝဲဒၣ်ခံခါ တိခိၣ်တခါန့ၣ် ကိးဝဲဒၣ်လၢကီၢ်သူလ့ၤ Time, အဝဲ post လီၤဝဲဒၣ်တၢ်ကစီၣ်န့ၣ်လၢ အဲကလံးကျိာ် ကွဲးဝဲဒၣ်တၢ်ကွဲးစ့ၢ်ကီး ဘၣ်ထွဲဘၣ်ဃးလိာ်သးဒီးမးမါ, အဝဲတဲဝဲဒၣ် မးမါန့ၣ် မ့ၢ်ဝဲဒၣ်မိၢ်လၢအလုၢ်ဒိၣ်ပှ့ၤဒိၣ်တဂၤ, ဒီးကဲထီၣ်တၢ်ဒိတၢ်တဲာ်လၢမိၢ်အါဒံအါဂၤလၢပှၤကညီဖိသ့ၣ်တဖၣ်အဂီၢ်, အဝဲသိၣ်လိအဖိလၢကဘၣ်ကတိၤပှၤကညီအကျိာ်, ကဘၣ်ပာ်ဖျါထီၣ်ပှၤကညီသ့ၣ်တဖၣ်အတၢ်ဆဲးတၢ်လၤ, ဒီးကဘၣ်ဃုမၤလိဃုသ့ၣ်ညါကညီအတၢ်စံၣ်စိၤတဲစိၤစ့ၢ်ကီးန့ၣ်လီၤ. အဝဲန့ၣ် မိၢ်မးမါသိၣ်လိဝဲဒၣ်အဖိ, အဝဲမ့ၢ်တၢ်သိၣ်လိလၢအလုၢ်ဒိၣ်ပှ့ၤဒိၣ် အဝဲန့ၣ် ကီၢ်သူလ့ၤ Time ပာ်ဖျါထီၣ်ဝဲဒၣ်. ခံခါတခါ The Karen Post အဝဲကွဲးလီၤစ့ၢ်ကီးဝဲဒၣ် အဝဲစံးထီၣ်ပတြၢၤ ဝဲဒၣ်မးမါ, တဲဝဲဒၣ်လၢမးမါတဂၤအံၤန့ၣ် အဝဲမ့ၢ်ပှၤတဂၤ လၢအရ့ဒိၣ်ခီဖျိလၢအဝဲဒၣ်ဒုးဖျါထီၣ်ဝဲဒၣ်ပှၤကညီအတၢ်ဆဲးတၢ်လၤ လၢဟီၣ်ခိၣ်ဒီတဖျၢၣ်ညါ ခီဖျိလၢအဖိမုၣ်တဂၤအံၤ. ဘၣ်မနုၤအဃိသတးလဲၣ် ဖဲအဖိမုၣ်တဂၤအံၤန့ၣ် မ့ၢ်နုာ်လီၤပြၢတၢ် အါစုအါဘျီန့ၣ် အဝဲကမၢဝဲဒၣ်အဖိမုၣ်တဂၤအံၤန့ၣ် ကူကၤထီၣ်ဝဲဒၣ်ကညီအကူအကၤ အခီပညီလၢဒ်သိးဒီးပှၤအါဒံအါဂၤကထံၣ်ဘၣ်ဝဲဒၣ် ကသ့ၣ်ညါဘၣ်ပဝဲဒၣ်ပှၤကညီသ့ၣ်တဖၣ်အံၤ ခီဖျိလၢကညီအတၢ်ကူတၢ်ကၤလၢနီၢ်မၤသးထူဝါကူကၤဝဲဒၣ်န့ၣ်လီၤ. တၢ်ကစီၣ်န့ၣ်ဒီးကွဲးဝဲဒၣ်တုၤဖဲအံၤလီၤ. အဃိသတးန့ၣ်ဒီး အဝဲအံၤမ့ၢ်တၢ်သးအုး သးကညီၤဘၣ်က့ၤလၢ နီၢ်မၤသးထူဝါဒီး ပုၢ်သ့ၣ်တဖၣ် အဝဲဒၣ်ကဘၣ်ကဲထီၣ်က့ၤဝဲဒၣ် ယိၤတဲဝဲဒၣ် ဖုၣ်နၤ ပှၤလၢကဘၣ်အံးထွဲကွၢ်ထွဲက့ၤဝဲဒၣ် အပုၢ်ခံဂၤ လၢအမိၢ်အလီၢ်န့ၣ်လီၤ. အဃိသတးန့ၣ်ဒီး ဆှၢဃီၤ တၢ်သူၣ်အုးသးအုးလၢဒူၣ်ဖိထၢဖိ လၢအိၣ်လီၤတဲာ်က့ၤသ့ၣ်တဖၣ် ဒီးဟ့ၣ်ဂံၢ်ဟ့ၣ်ဘါစ့ၢ်ကီးနီၢ်မၤသးထူဝါ လၢအဝဲဒၣ်ကဘၣ်ကဲထီၣ်က့ၤဝဲဒၣ်ပှၤတီခိၣ်ရိၣ်မဲ လၢတၢ်ကွၢ်ထွဲက့ၤဝဲဒၣ်အပုၢ်သ့ၣ်တဖၣ်န့ၣ်လီၤ. ယနာ်သပှၢ်ပှၢ်လၢ နီၢ်မၤသးထူဝါမၤဝဲဒၣ်န့ၣ် ကစၢ်ယွၤကမၤစၢၤနၤနီၤ. အဝဲန့ၣ်မ့ၢ်ဝဲဒၣ် တၢ်ကစီၣ်လၢအဘၣ်ထွဲဘၣ်ဃးလိာ်သးဒီး နီၢ်မၤသးထူဝါအမိၢ် အတၢ်တအိၣ်လၢၤဘၣ်အဂ့ၢ်အကျိၤန့ၣ်လီၤ. ဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.